FPLT ခန့်ဘၣ် ပဆါသၢခွၣ်ယီၤ ဘၣ်ဒါခီကၠဲးထၢၣ် ဆၢစၣ်စၣ်လၢလီၤကွံာ်ဘၣ်သ့ၣ်နီၣ်အဂၤ လၢ KPLT ခန့်ဘၣ် ပဆါအဂၤ 2.7 ခွၣ်ယီၤ 2024 နံၣ် စဲးပထ့ဘၢၣ် လါစိၤ ထီၣ်စုလၢလါအီးကး လါ 3 မ့ၢ်အဖၢနီၣ် အဝဲသ့ၣ်ဘၣ်ဒါခီ ဆၢစၣ်လၢလီၤကွံာ်ဘၣ်သ့ၣ်နဝ့ၢ်နီၣ်အကၠီ ထံယဲခၢၣ်ဂၤအဖုဂီၢ်မှဲ WFP ဒီး FAO လၢ report ဘၣ် ဘိးဘၣ်တ့ၢ်အထးကဘျါနီၣ်လီၤ. ဂီၤခိၣ်ဃိဒီး ဆၢစၣ်အီ WFP ဒီး စမါခိၣ်ဃၢၤဂၤ စသၢစဖျါဒီး ဆၢစၣ်အီအဖု FAO သ့ၣ်နီၣ် လါစိၤ 5 သၢအိၣ် စိကီၢ်လၢ report ဂီၤ ဘိးဘၣ်တ့ၢ်အထးဝဲနီၣ်လီၤ. လၢ KPLT ခန့်ဘၣ် စထၢၣ်ဒါဂဲၤစီၣ်လၢအကၠီ ဘၣ်ဆဲးဖးအဝဲသ့ၣ်အလၢအီၤ စဝံစနးဂဲၤအါလၢအသိး ဆၢစၣ်အီဒီး စမါစၢလဖးယီၤ ဘၣ်ထိၣ်ဆၢထွံၣ်ဆၢအကၠီ လၢ report ဘၣ်ကွဲးတ့ၢ်အထးဝဲနီၣ်လီၤ. အပျဲၢ်ထိၣ်ဘၣ်ဒါခီစကၣ်စဂဲၤပဆါအဂၤ 2.7 ခွၣ်လၢကဘၣ် လၢခဲပဆါ 10.6 ခွၣ်ယီၤမှဲ ဆၢစၣ်အီလၢလီၤကွံာ်ဘၣ်နီၣ် 2024 နံၣ်အဖၢယီၤ ဘၣ်ဒါခီသ့ၣ်ဝဲအကၠီ လီၤထးဝဲဒၣ်နီၣ်လီၤ. ဖိသၣ်စ့အဂၤ 4 ကိးဘျဲၣ်ယီၤ ဂဲၤစၣ်အီလၢလီၤကွံာ်ဘၣ်ဒီး ဘၣ်ဒါခီဝဲဂီၤ ပယူၢ်ထၢလၢ 2023 နံၣ်အခါ ဂဲၤအါလၢ 54 ရၤဒူနီၣ်အကၠီ လၢ report ဘၣ်ကွဲးတ့ၢ်အထးဝဲဒၣ်နီၣ်လီၤ. စးသိး စမါခိၣ်ဃၢၤဂၤနီၣ်ဘိ လၢ KPLT ခန့်ဘၣ် ဘၣ်ဆဲးစမါစၢ ပဆါခီၣ်ပဆါ စဘၣ်လိာ်ဃ့ၢ်ဃီယီၤ စကၣ်စဂဲၤဂဲၤစီၣ်လၢဘိ ဘၣ်ဆဲးဖးထၢၣ်အဝဲသ့ၣ်အလၢနီၣ်အကၠီတၢ် စလၢအယိာ်ဘၣ်ထဲဘၣ်နဲၣ် စီၤထၢအထူၣ်ဂဲၤဖၢ ထီၣ်စုယီၤအကၠီ ဘိးဘၣ်တ့ၢ်အထးဝဲဒၣ်အဂၤ ပသ့ၣ်ညါဘၣ်နီၣ်လီၤ.